ခဲဟါလၢအဂ့ၤကိးဂၤဒဲးနီၤ, ခဲအံၤသုဒိကနၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤနီၤ, တနံၤညါအံၤန့ၣ်နီၤ လါအီးကထိဘၢၣ် 13 သီလံနီၤ, 2020 နီၤ, ဒီး စးထီၣ်လၢအဝဲန့ၣ် ကီၢ်အမဲရကၤစံၣ်ညီၣ်ကွီၢ်လၢအမ့ၢ်ဒၣ် Justin Rule နီၤ, အဝဲန့ၣ် စူးကွံာ်အသးမ့ၢ်နီၤ, လၢမဟါကၢၤတလါပူၤနီၤ, ဖဲလၢအသးနံၣ်ဝဲဒၣ် 87 နံၣ်နီၤ, အဝဲန့ၣ်ဝံၤအလီၢ်ခံန့ၣ်နီၤ, ကီၢ်ခိၣ် Donald Trump ဃုထၢထီၣ်ဒၣ်ပှၤတဂၤလၢကမၤပှဲၤဝဲဒၣ်အဝဲအလီၢ်မ့ၢ်နီၤ, အဃိသတးန့ၣ်နီၤ အဝဲဃုထၢထီၣ်ဝဲဒၣ်နီၤ စံၣ်ညီၣ်ကွီၢ်သးစၢ်မုၣ်တဂၤနီၤ, အသးစၢ်စံးတၢ်န့ၣ် တမ့ၢ်အသးစၢ်ပသ့ၣ်ထဲန့ၣ်ဘၣ်နီၤ, ကမ့ၢ်ဝဲဒၣ်ပှၤအိၣ် 47 နံၣ်မ့ၢ်နီၤ, ဘၣ်ဆၣ်ဒီးနမ့ၢ်ကွၢ်လၢစံၣ်ညီၣ်ကွီၢ်ဝဲန့ၣ်အကျါန့ၣ် အဝဲကမ့ၢ်ပှၤသးစၢ်ကတၢၢ်တဂၤမ့ၢ်နီၤ, ဒီးလၢအမံၤမ့ၢ်ဝဲဒၣ် Amy Coney Barrett နီၤ, Amy Coney Barrett, ဒီးကီၢ်ခိၣ် Donald Trump အဝဲန့ၣ် ပာ်လီၤလၢအဝဲကမ့ၢ်ဝဲဒၣ်ပှၤလၢအထီၣ်က့ၤဝဲဒၣ်နီၤ စံၣ်ညီၣ်ကွီၢ်ရူသးလၢအသံတဂၤန့ၣ်အလီၢ်မ့ၢ်နီၤ, အဃိသတးန့ၣ် ကီၢ်အမဲရကၤအဝဲန့ၣ် တၢ်သိၣ်တၢ်သီတၢ်ဘျၢအီၤဒ်န့ၣ်နီၤ, တမ့ၢ်လၢကီၢ်ခိၣ်ဃုထၢတဘျီဃီဝံၤအန့ၣ် ထီၣ်လၢမူဒါတဘျီဃီဘၣ်နီၤ, ဘၣ်လဲၤခီဖျိဒံးဝဲဒၣ် Congress နီၤ, Congress ကသမံသမိးအီၤ, ဒီးလၢ Congress ပူၤန့ၣ် အိၣ်ဝဲဒၣ် Democrat ဒီးအဝဲန့ၣ် Republican မ့ၢ်ဧါ, အဃိသတးန့ၣ်နီၤ လၢအဝဲန့ၣ် ကီၢ်ခိၣ် Donald Trump လၢအမ့ၢ်ဒၣ် Republican တပၤဃုထၢထီၣ်ဝဲဒၣ်ပှၤလၢအဘၣ်သးဝဲအံၤန့ၣ်နီၤ, လၢ Democrat တဖၣ်တပၤအဂီၢ်န့ၣ် ကဲဝဲဒၣ်တၢ်ဘၣ်ယိၣ်ဘၣ်ဘှီမ့ၢ်နီၤ, ကဲထီၣ်ဝဲဒၣ်တၢ်ဘၣ်ယိၣ်ဘၣ်ဘှီ ဘၣ်မနုၤဃိလဲၣ်နီၤ, လၢကီၢ်အမဲရကၤကွီၢ်ဘျီၣ်အထီကတၢၢ် Supreme Court အပူၤန့ၣ်နီၤ, တၢ်လၢစံၣ်ညီၣ်ကွီၢ်န့ၣ်နီၤ တုၤမ့ၢ်လၢကီၢ်ခိၣ်ဖဲလဲၣ်တဂၤဂၤအံၤဃုထၢအီၤဂ့ၤန့ၣ်နီၤ, ကီၢ်ခိၣ်အဂၤမ့ၢ်ဆီတလဲဒၣ်လဲာ် အဝဲလီၢ်လၤတဆီတလဲဘၣ်, အဝဲပၢတၢ်စံၣ်ညီၣ်ဆၢတဲာ်ဒၣ်တစိၤသးလီၤမ့ၢ်နီၤ, တုၤလၢအသံလီၤမ့ၢ်နီၤ, မ့တမ့ၢ်လၢအသံဘၣ်, မ့တမ့ၢ်လၢအကစၢ်ဟးထီၣ်လၢမူဒါဘၣ်, မ့တမ့ၢ်လၢမၤကမၣ်တၢ်ဒိၣ်ဒိၣ်မုၢ်မုၢ်ဒၣ် ပှၤထုးလီၤကွံာ်အီၤဘၣ်န့ၣ်နီၤ, အဝဲ ပတဲတၢ်လဲၣ်မၤတၢ်ဝဲန့ၣ်နီၤ တစိၤသးလီၤမ့ၢ်နီၤ, အဃိသတးန့ၣ် ကဲထီၣ်ဝဲဒၣ်တၢ်လီၤဘၣ်ယိၣ်ဒီး ဘၣ်မနုၤဃိလၢအဝဲန့ၣ် ဘၣ်မနုၤဃိလၢ Democrat တပၤန့ၣ် ဘၣ်ဘၣ်ယိၣ်ဝဲလဲၣ်နီၤ ပကွၢ်စၢၤဝဲနီၤ, ဒီးအဝဲန့ၣ် Amy Coney Barrett လၢအမ့ၢ်ဝဲဒၣ်စံၣ်ညီၣ်ကွီၢ်လၢအဝဲန့ၣ် ကီၢ်ခိၣ် Donald Trump ဃုထၢအီၤန့ၣ်နီၤ အဝဲမ့ၢ်ဝဲဒၣ် အဝဲန့ၣ် Catholic နီၤ, အတၢ်ဘူၣ်တၢ်ဘါန့ၣ်မ့ၢ်ဝဲဒၣ် Catholic, ဒီးအဝဲမ့ၢ်စ့ၢ်ကီးဝဲဒၣ်ပှၤတဂၤလၢအထီဒါဝဲဒၣ်နီၤ Obamacare မ့ၢ်နီၤ, တၢ်အဝဲန့ၣ် affordable health care နီၤ, အဝဲန့ၣ်တၢ်အိၣ်ဆူၣ်အိၣ်ချ့တၢ်မၤစၢၤလၢပှၤအမဲရကၤဖိအါဂၤဒိးသန့ၤသး, ဒ်န့ၣ်အသိးအဝဲထီဒါစ့ၢ်ကီးဝဲဒၣ် abortion နီၤ, လၢတၢ်မၤလီၤတဲာ်ဒၣ်ဟုးသးသ့ၣ်နီၤ, ဒီးအဝဲထီဒါစ့ၢ်ကီးဒၣ် LGBTQ rights နီၤ, LGBTQ စံးတၢ်န့ၣ်နီၤ gay, lesbian သ့ၣ်နီၤ, bisexual နီၤ, transgender နီၤ, queer သ့ၣ်နီၤ, စံးတၢ်န့ၣ်ပှၤအကလုာ်ကလုာ်လၢ ပတဲတၢ်လဲၣ်အလီၤဆီမ့ၢ်နီၤ, ဒ်သိး ညီနုၢ်န့ၣ်နီၤ, ညီနုၢ်န့ၣ် ပဝဲပကဲဝဲဒၣ်ပှၤကညီန့ၣ်နီၤ, မုာ်ဒီးခွါလီၤမ့ၢ်ဧါ ပသ့ၣ်ညါဘၣ်ဆၣ်ဒီးတၢ်လၢ LGBTQ န့ၣ် အကဲဒၣ်ပှၤလၢအကဲဒၣ် gay တနီၤ, ပိာ်မုၣ်လၢအသးလီၤပိာ်ခွါ, ပိာ်ခွါလၢအသးလီၤပိာ်မုၣ် ကန့ၣ်သ့ၣ်မ့ၢ်နီၤ, ပှၤလၢအလီၤဆီသ့ၣ်တဖၣ်အဃိသတးန့ၣ်နီၤ အဝဲန့ၣ် Democrat သ့ၣ်တဖၣ်န့ၣ် ဘၣ်ယိၣ်ဝဲဒၣ်လၢအဝဲမ့ၢ်ထီၣ်ဘၣ်ဖုးန့ၣ်နီၤ အဝဲကထီဒါက့ၤဝဲဒၣ်တၢ်ဆှၢန့ၣ်မ့ၢ်နီၤ, တၢ်လၢအဝဲန့ၣ် စံၣ်ညီၣ်ကွီၢ်လၢအသံတ့ၢ်တဂၤ ဒုးတ့ၢ်ဝဲနီၤ လၢပှၤထံဖိကီၢ်ဖိလၢအလီၤဆီသ့ၣ်တဖၣ်တၢ်ခွဲးတၢ်ယာ်အဂီၢ်, ပိာ်မုၣ်အတၢ်ခွဲးတၢ်ယာ်ဒီးအဝဲန့ၣ် တၢ်အိၣ်ဆူၣ်အိၣ်ချ့လၢအဝဲန့ၣ် ကီၢ်အမဲရကၤပူၤ ဒ်သိးပှၤအါဂၤကန့ၢ်ဘၣ်ဝဲဒၣ် health care မ့ၢ်နီၤ, အဃိသတးန့ၣ် အဝဲသ့ၣ်ဘၣ်ယိၣ်ဝဲဒၣ်ဒ်န့ၣ်, အဃိသတးန့ၣ် ဒ်တဲတ့ၢ်အသိးလီၤနီၤ, တမ့ၢ်လၢအဝဲကထီၣ်တဘျီဃီ, တမ့ၢ်လၢကီၢ်ခိၣ် Donald Trump တဲယဃုထၢထီၣ်နၤဒီးထီၣ်တဘျီဃီလၢမူဒါဘၣ်နီၤ, အဝဲန့ၣ် ဘၣ်လဲၤခီဖျိဝဲဒၣ်တၢ်သမံသမိးဝဲဒၣ်လၢ Congress ပူၤနီၤ, ဒီး Congress ပူၤန့ၣ် အါတက့ၢ် Democrat တပၤန့ၣ် ကသံကွၢ်တၢ်သံကွၢ်လၢ အကီသ့ၣ်တဖၣ် အ challenge သ့ၣ်တဖၣ်နီၤ, ဘၣ်မနုၤဃိလၢအဝဲသ့ၣ်တဖၣ်မ့ၢ်ဝဲဒၣ်ပှၤလၢအထီဒါဒၣ်ကီၢ်ခိၣ် Donald Trump အတၢ်ဃုထၢမ့ၢ်ဧါနီၤ, ဒီး အဝဲန့ၣ် တၢ်သမံသမိးန့ၣ် ခံသီနီၤ, မဟါကတသီန့ၣ် တၢ်သမံသမိးလၢ Congress ပူၤ, ဒီးတနံၤညါအံၤစ့ၢ်ကီး ပှၤသမံသမိးလၢ Congress ပူၤနီၤ, ဒီးအဝဲတဲဝဲဒၣ်မ့ၢ်နီၤ, အဝဲတဲဝဲဒၣ်လၢနီၤ သး agenda တအိၣ်ဝဲဒၣ်နီၤ, သးရဲၣ်လီၤကျဲၤလီၤတၢ်တအိၣ်နီတမံၤဘၣ်နီၤ, သးအၢၣ်လီၤဒၣ်လၢနီၤ သးကမၤပိာ်ထွဲဝဲဒၣ်နီၤ ဒ်တၢ်ဘျၢအိၣ်အသိးလီၤမ့ၢ်နီၤ, ဘၣ်မနုၤဃိလဲၣ် ပှၤအါဂၤထံၣ်ဝဲဒၣ်လၢ ဘၣ်ယိၣ်ဝဲဒၣ်လၢအဝဲကဆီတလဲက့ၤဒၣ်တၢ်လၢအဝဲန့ၣ် ပှၤမၤဝံၤတ့ၢ်တပၤနီၤ, ဘၣ်ဆၣ်ဒီးအဝဲအီၤဒ်န့ၣ်တဲဒၣ်နီၤ သးဖျဲလီၤဃာ်ဒ်တအိၣ်ဘၣ်, အိၣ်ဒၣ်လီၤလၢအဝဲန့ၣ် သးကမၤဒ်တၢ်ဘျၢအသိးလီၤနီၤ, ဒီးအဝဲန့ၣ် လၢ တၢ်သံကွၢ်အပူၤန့ၣ်နီၤ တဲဝဲဒၣ်လၢ Republican သ့ၣ်တဖၣ်န့ၣ်နီၤ အဲၣ်ဒိးမၤဝံၤမၤတဲာ်ဝဲဒၣ် ဒီးအဲၣ်ဒိးတီထီၣ်ဝဲဒၣ်အဝဲန့ၣ် စံၣ်ညီၣ်ကွီၢ်အသီတဂၤအံၤ တချုးဒံးလၢတၢ်ဃုထၢဒံးဘၣ်နီၤ, တချုးလၢလါ November 3 သီတၢ်ဃုထၢဒံးဘၣ်နီၤ. ဘၣ်ဆၣ်ဒီးနီၤ အဝဲန့ၣ် Democrat တဖၣ်ဒ်န့ၣ် ဘၣ်ယိၣ်ဝဲဒၣ်တၢ် ဘၣ်ဆၣ်ဒီး ကပတုာ်ဝဲန့ၣ်အကျဲတအိၣ်စ့ၢ်ကီးဘၣ်နီၤ, ပတုာ်ဝဲတသ့စ့ၢ်ကီးဘၣ်. ဘၣ်မနုၤဃိလဲၣ်, အဝဲအိၣ်ဒၣ်လီၤလၢပှၤသမံသမိးအီၤန့ၣ် လဲၤသးဒ်လဲၣ်ဒ်လဲၣ်တၢ်ဂ့ၢ်ကီတအိၣ်ဘၣ်နီၤ. ပှၤသံကွၢ်တၢ်သံကွၢ်သ့ၣ်ဒီး အဝဲစံးဆၢဝဲနီၤ, စံးဆၢလီၤမံသူၣ်မံသးဂ့ၤ သလီၤမံသူၣ်မံသးဂ့ၤန့ၣ်နီၤ, အဝဲန့ၣ် ပတဲဒ်လဲၣ် အဝဲသ့ၣ်မၤတသ့ဘၣ်, အိၣ်ဒၣ်လီၤလၢ အရ့ဒိၣ်ဒၣ်တမံၤလီၤလၢပှၤကဟ့ၣ်ဝဲဒၣ် vote မ့ၢ်နီၤ, ပှၤကဟ့ၣ်ဝဲဒၣ်တၢ်ဖးလၢအဝဲန့ၣ် Senate လၢဘျီၣ်ဒိၣ်ထးခီပူၤဖဲန့ၣ်နီၤ, ပှၤကဟ့ၣ်ဒၣ်တၢ်ဖးန့ၣ် ပှၤဟ့ၣ်တၢ်ဖးလၢ yes မ့ၢ်အါန့ၣ် အဝဲန့ၣ်ဝံၤလံ, ပှၤတဂၤန့ၣ်ကထီၣ်ဝဲဒၣ်လၢစံၣ်ညီၣ်ကွီၢ်အလီၢ်န့ၣ် တစိၤသးလီၤ. ဘၣ်ဆၣ်ဒီးနီၤ ဖျါလီၤဂာ်ဝဲဒၣ်လၢ ပှၤဟ့ၣ်ဝဲဒၣ် yes န့ၣ် ကအါ ဘၣ်မနုၤဃိလဲၣ်လၢ ဘျီၣ်ဒိၣ်ထးခီ Senate အပူၤန့ၣ်နီၤ, အါတက့ၢ်အဝဲန့ၣ် ပတဲဒ်လဲၣ် ပဒိၣ်သ့ၣ်တဖၣ်န့ၣ် မ့ၢ်ဒၣ် Republican အဃိသတးန့ၣ်နီၤ, Republican တဖၣ်ဟ့ၣ်ဝဲဒၣ် yes မ့ၢ်အါန့ၣ်န့ၣ်ဝံၤလံ, ဒီးလီၤဂာ်လၢအဝဲ Amy Coney Barrett န့ၣ် ကထီၣ်ဝဲဒၣ်အဝဲန့ၣ် စံၣ်ညီၣ်ကွီၢ်န့ၣ်လီၤတံၢ်ဖးညါမ့ၢ်နီၤ. အဃိသတးန့ၣ်နီၤ ပကကွၢ်စၢ်ဝဲနီၤ လၢ Tuesday တနံၤညါအံၤန့ၣ်နီၤ တနံၤညါအံၤန့ၣ်နီၤ ပှၤသမံသမိးအီၤဒီးအဝဲန့ၣ် အဝဲပတဲဒ်လဲၣ် တဲဖျါထီၣ်ဝဲဒၣ်ဒ်လဲၣ်သ့ၣ်မ့ၢ်နီၤ. အဃိသတးန့ၣ်မ့ၢ်နီၤ အဝဲတဲဝဲဒၣ်မ့ၢ်နီၤ ပှၤသမံသမိးအီၤဘၣ်ဃးဝဲဒၣ်လၢ တၢ်အိၣ်ဆူၣ်အိၣ်ချ့အဂ့ၢ်မ့ၢ်ဂ့ၤ LGBTQ right မ့ၢ်ဂ့ၤသ့ၣ်တဖၣ်ဒီး အဝဲတဲဝဲဒၣ်မ့ၢ်နီၤ တၢ် agenda တအိၣ်ဘၣ်နီၤ တၢ်ကမၤဒ်တၢ်သိၣ်တၢ်သီတၢ်ဘျၢအသိးလီၤနီၤ. ဒ်န့ၣ်အသိးမ့ၢ်နီၤ ဘၣ်ဃးဝဲဒၣ်လၢအပူၤကွံာ်န့ၣ် အဝဲထီဒါဝဲဒၣ် Affordable Care Act နီၤ. Affordable Care Act စံးတၢ်န့ၣ် ဒ်သိးပှၤထံဖိကီၢ်ဖိသ့ၣ်တဖၣ်ကဒိးန့ၢ်ဘၣ်ဝဲဒၣ် တၢ်အိၣ်ဆူၣ်အိၣ်ချ့ insurance နီၤ. အဃိသတးန့ၣ် ပှၤလၢအဒိးသန့ၤသးလၢတၢ်အိၣ်ဆူၣ်အိၣ်ချ့ insurance ဝဲန့ၣ်လၢ Obama ဒုးအိၣ်ထီၣ်ဝဲန့ၣ် အိၣ်ဒီးဒူၣ်မ့ၢ်နီၤ. အဃိသတးန့ၣ် လၢအပူၤကွံာ်အံၤန့ၣ် အဝဲမ့ၢ်ဝဲဒၣ်ပှၤတဂၤလၢအထီဒါတၢ်ခါန့ၣ် ဘၣ်ဆၣ်ဒီးအဝဲန့ၣ် ပှၤသံကွၢ်တနံၤညါအံၤန့ၣ် အဝဲတဲဝဲဒၣ်မ့ၢ်နီၤ သးတၢ်အဝဲန့ၣ် သးတၢ်ဆၢတဲာ်လၢအပူၤကွံာ်န့ၣ်နီၤ တဘၣ်ဃးဝဲဒၣ်သးတၢ်ဆၢတဲာ်လၢမုၢ်မဆါတနံၤဘၣ်မ့ၢ်နီၤ. အဝဲတဲဒၣ်ဒ်န့ၣ်နီၤ. အဃိသတးန့ၣ်မ့ၢ်နီၤ အဝဲတဲစ့ၢ်ကီးဝဲဒၣ်နီၤ သးတမ့ၢ်ဒၣ်ပှၤတဂၤလၢအထီဒါဝဲဒၣ်နီၤ တၢ်ဘျၢလၢပှၤမၤဝံၤတ့ၢ်ဘၣ်. ဘၣ်ဆၣ်ဒီးလၢအဝဲန့ၣ် သးစံၣ်ညီၣ်ဆၢတဲာ်တၢ်အစိၤန့ၣ် case မ့ၢ်ဟဲထီၣ်လၢသးစုပူၤအီၤဒ်န့ၣ်နီၤ သးကမၤဒ်အဝဲန့ၣ် စံၣ်ညီၣ်ကွီၢ်တဂၤနီၤ ကြၢးမၤဝဲအသိး သးကမၤဝဲဒၣ်ဒ်န့ၣ်မ့ၢ်နီၤ. အဃိသတးန့ၣ် အိၣ်တ့ၢ်ဝဲဒၣ်နီၤ confirmation process မ့ၢ်နီၤ ပှၤကမၤလီၤတံၢ်လၢအဝဲကထီၣ်ဝဲဒၣ်စံၣ်ညီၣ်ကွီၢ်န့ၣ်နီၤ အိၣ်တ့ၢ်ဝဲဒၣ်ဆံးလဲၣ်နီၤ. အဃိသတးန့ၣ် လါ October 12 သီနီၤ 12 သီန့ၣ်နီၤ အမ့ၢ်ဝဲဒၣ် hearing မ့ၢ်နီၤ အဝဲတၢ်ထီၣ်ဒိကနၣ်ဆိတၢ်တနံၤနီၤ အဝဲပာ်ဖျါထီၣ်အသးလၢ Congress ပူၤနီၤ Congress သ့ၣ်တဖၣ်န့ၣ်နီၤ သံကွၢ်သံဒိအတၢ်မ့ၢ်ဂ့ၤနီၤ ဘၣ်ဃးလၢတၢ်ဂ့ၢ်တၢ်ကျိၤတဖၣ်န့ၣ် ဒီးလါ October အဝဲန့ၣ် 13 သီနီၤ တနံၤညါအံၤစ့ၢ်ကီးနီၤ မ့ၢ်ဝဲဒၣ်ခံနံၤတနံၤလၢပှၤသမံသမိးလၢ Congress ပူၤမ့ၢ်နီၤ hearing နီၤ. ဒီးလါ October 15 သီန့ၣ်နီၤ 15 သီန့ၣ် အတဲဝဲဒၣ်လၢအဝဲန့ၣ် debate မ့ၢ်နီၤ တၢ်ကတိၤဂ့ၢ်လိာ်ဘှီလိာ်ကအိၣ်ထီၣ်ဝဲဒၣ်နီၤ လၢ Democrat ဒီး Republican အဘၢၣ်စၢၤမ့ၢ်နီၤ လၢ Congress ပူၤ ဒ်သိးဘၣ်မနုၤဃိအဝဲ ပတဲဒ်လဲၣ် ဘၣ်သးဝဲဒၣ် စံၣ်ညီၣ်ကွီၢ်တဂၤအံၤလဲၣ် ဘၣ်မနုၤဃိတဘၣ်သးလဲၣ် ဒ်န့ၣ်တဖၣ်အဝဲသ့ၣ်က debate ဝဲ ဒီးလၢလါ October 22 သီန့ၣ်နီၤ အဝဲန့ၣ် Judiciary Committee vote မ့ၢ်နီၤ လၢအဝဲန့ၣ် စံၣ်ညီၣ်ဆၢတဲာ်တၢ်နီၤ ကရၢနီၤ အ committee နီၤ အဝဲန့ၣ် ပၢပြးဒ့ဝဲန့ၣ်အ committee န့ၣ်နီၤ ကဟ့ၣ်ဝဲဒၣ်တၢ်ဖး ဒီးလၢလါ October 23 သီဒ်န့ၣ်နီၤ လၢဘျီၣ်ဒိၣ်ထးခီ Senate ပူၤန့ၣ် ကဟ့ၣ်ဝဲဒၣ်တၢ်ဖးမ့ၢ်နီၤ. အဃိသတးန့ၣ် တချုးဒ်လၢ November 3 သီဒ်န့ၣ် တချုးဒ်လၢအဝဲန့ၣ် တၢ်ဃုထၢအဝဲန့ၣ် တၢ်ဃုထၢတုၤဃီၤဒံးဘၣ်အီၤဒ်န့ၣ်နီၤ Republican တပၤန့ၣ် အဲၣ်ဒိးမၤလီၤတံၢ်လီၤဆဲးဝဲဒၣ်လၢနီၤ အဝဲန့ၣ် Amy Coney Barrett ဝဲအံၤန့ၣ်နီၤ အဝဲန့ၣ်ကထီၣ်ဘးဝဲဒၣ် လၢ အဝဲန့ၣ် စံၣ်ညီၣ်ကွီၢ်လီၤမ့ၢ်နီၤ. ဒီး Amy Coney Barrett န့ၣ် အကဲမတၤလဲၣ်နီၤ အဝဲမ့ၢ်ဝဲဒၣ်ပှၤ Catholic တဂၤလၢအဝဲန့ၣ် ဘၣ်တၢ်ဆီၣ်ထွဲအီၤလၢ Conservative လီၤဆီဒၣ်တၢ်အဝဲန့ၣ် Republican တပၤနီၤ. ဒီးအဝဲမ့ၢ်ဝဲဒၣ်ပှၤ Catholic တဂၤ တၢ်ဘူၣ်တၢ်ဘါန့ၣ်မ့ၢ်ဝဲဒၣ် Catholic နီၤ. ဒီးအဝဲ အဝဲအဖိန့ၣ် အိၣ်ဝဲဒၣ်ခဲလၢာ်နွံဂၤနီၤ, လၢယဲၢ်ဂၤန့ၣ်မ့ၢ်ဒၣ်ကစၢ်အဖိ, ဒီးအဝဲခံဂၤန့ၣ်နီၤ ကွၢ်ဖိဝဲဒၣ်လၢ Haiti ထံကီၢ်မ့ၢ်နီၤ, ဒီးအဝဲအိၣ်ဝဲဒၣ်လၢကီၢ်စဲၣ်လၢအမ့ၢ်ဝဲဒၣ် Indiana မ့ၢ်နီၤ. အဃိသတးန့ၣ် ပမ့ၢ်ကွၢ်ဝဲဒၣ်လၢအဝဲအနီၢ်ကစၢ်တဂၤနီၤ, ဒီးဝဲအသကဲးပဝးသ့ၣ်မတၤသ့ၣ်န့ၣ် ဂ့ၤခဲလၢာ်လီၤ, ဂ့ၤခဲလၢာ်လီၤ. ဘၣ်ဆၣ်ဒီးတၢ်ဘၣ်ယိၣ်အိၣ်ဝဲဒၣ်တမံၤလၢနီၤ, အဝဲမ့ၢ်ကဲထီၣ်စံၣ်ညီၣ်ကွီၢ်ဒီး မ့ၢ်ထီဒါဘၣ်ဖုးတၢ်ဘၣ်ဘျုးလၢထံဖိကီၢ်ဖိန့ၣ်ဘၣ်လီၤဆီဒၣ်တၢ်လၢ တၢ်အိၣ်ဆူၣ်အိၣ်ချ့တၢ်ဘၣ်ဘျုးအီၤဒ်န့ၣ်နီၤ, ကကဲထီၣ်ဝဲဒၣ်တၢ်ကီတၢ်ခဲနီၤ. တဘျီတခီၣ်န့ၣ် ယတနၢ်ပၢၢ်ဘၣ် ပှၤလီၤဆီဒၣ်တၢ်ပှၤကညီတနီၤနီၤလၢ အဟဲလၢဒဲကဝီၤပူၤလၢအထီဒါဝဲဒၣ် အဝဲန့ၣ် အသးဟ့ဝဲဒၣ် Obama ဒီးအစဲးဝဲဒၣ် Donald Trump မ့ၢ်နီၤ. Sorry ကလံၤဟဲအူဘၣ်န့ၣ်အလီၤတဲာ်, ဘၣ်မနုၤဃိလဲၣ်နီၤ, လၢ Obama အစိၤန့ၣ်ယါနီၤ, အဝဲဟံးန့ၢ်ဝဲဒၣ်ဘၣ်ကီဘၣ်ခဲအါကတၢၢ်လီၤနီၤ. ပှၤဘၣ်ကီဘၣ်ခဲဖိန့ၣ် ထံၣ်န့ၣ်ဟဲညါဒီဒူၣ်အါကတၢၢ်လီၤနီၤ, လၢအဝဲအစိၤန့ၣ်, ဒီးတကးဒံးဘၣ်နီၤ, အဝဲဒုးအိၣ်ထီၣ်ဝဲဒၣ်တၢ်မၤစၢၤဒ်သိးလၢအဝဲန့ၣ် affordable health care မ့ၢ်နီၤ, တၢ်မၤစၢၤလၢတၢ်အိၣ်ဆူၣ်အိၣ်ချ့တပၤသ့ၣ်နီၤ, တၢ်မၤစၢၤလၢပှၤသးပှၢ်အဂီၢ်သ့ၣ် အဝဲမၤအါထီၣ်ဝဲဒီး တၢ်မၤစၢၤလၢဒ်သိး ဟ့ၣ်ဝဲဒၣ်ပှၤ phone သ့ၣ်မတၤသ့ၣ်အိၣ်မ့ၢ်ဧါနီၤ. အဃိသတးန့ၣ် တၢ်မၤစၢၤလၢအဘၣ်ဘျုးဝဲဒၣ်ဘၣ်ကီဘၣ်ခဲဒ်သိးပှၤန့ၣ် အိၣ်ဒီဒူၣ်မ့ၢ်နီၤ. ဒီးတကးဒံးဘၣ် ဘၣ်ဃးလၢ citizenship အဘူးတလဲတၢ်ဒူၣ်န့ၣ် အဝဲတမၤထီၣ်ဝဲဘၣ်မ့ၢ်နီၤ. ဒီးလၢအဝဲအစိၤန့ၣ်နီၤ ပှၤထံၣ်ဝဲဒၣ်ပှၤအါဂၤန့ၣ် အသးအိၣ်ဆီၣ်ထွဲဒၣ် Donald Trump ခီဖျိလၢအဝဲထီဒါဝဲဒၣ်ဒ်သိးပှၤလၢအတဖိးသဲစးလၢအဟဲနုာ်ဝဲဒၣ်လၢ Mexico ထံကီၢ်ဧါ လၢထံကီၢ်အဂၤသ့ၣ်တဖၣ်လၢအဝဲဒၣ်လၢကလံၤထံကီၢ်အမဲရကၤ, ဘၣ်ဆၣ်ဒီးလၢ Obama အစိၤန့ၣ်နီၤ အဝဲက့ၤဆှၢက့ၤပှၤလၢအတအိၣ်ဒီးလံာ်လဲၢ်ဒ်န့ၣ်န့ၣ် အါဒိၣ်န့ၢ်ဒံး Donald Trump အစိၤဒံးမ့ၢ်နီၤ. အဃိသတးန့ၣ် လီၤကမၢကမၣ်တမံၤလၢပှၤလၢအမၤစၢၤပှၤတဂၤန့ၣ်နီၤ ပှၤသးဟ့အီၤ ပှၤဆီၣ်ထွဲအီၤဘၣ်နီၤ, ပှၤလၢအထုးလီၤစှၤကွံာ်တၢ်မၤစၢၤနီၤ, အဲၣ်ဒိးထုးလီၤစှၤကွံာ် food stamp ယ့ၣ် အဲၣ်ဒိးထုးလီၤစှၤကွံာ်ဝဲဒၣ် health care နီၤ, တၢ်အိၣ်ဆူၣ်အိၣ်ချ့ တၢ်မၤစၢၤသ့ၣ်နီၤ, ဒီးမၤအါထီၣ် citizenship အဘူးအလဲတၢ်ဒ်န့ၣ်အီၤဒီး ပှၤဆီၣ်ထွဲအီၤအဃိသတးန့ၣ် တဘျီတခီၣ်န့ၣ် ကဲအီၤတၢ်ဆိကမိၣ်ဘၣ်မနုၤဃိလဲၣ်နီၤ. အဝဲန့ၣ် ခီဖျိလၢအဝဲကၠီၤလံာ်စီဆှံဒီး ခီဖျိလၢအတဲအကဲခရံာ်ဖိဒီး ပှၤဆီၣ်ထွဲအီၤနီၤ, ဒီးအဝဲန့ၣ် နကဘၣ်ကွၢ်ဝဲဒၣ်နီၤ, တၢ်လၢပှၤကိးလီၤသးခရံာ်ဖိကိးဂၤန့ၣ် တမ့ၢ်ပှၤကဲခရံာ်ဖိဘၣ်နီၤ, ဘၣ်မနုၤဃိလဲၣ် ကဲဝဲဒၣ်ထွံၣ်မံၤလၢအလုၢ်ဃာ်ဝဲဒၣ်သိအဘ့ၣ်သ့ၣ်သ့မ့ၢ်နီၤ. အဃိသတးန့ၣ် ခဲအံၤန့ၣ်မ့ၢ်နီၤ အါတက့ၢ်န့ၣ်နီၤ ကီၢ်ခိၣ် Donald Trump အစုပူၤန့ၣ် အဝဲမၤလီၤစှၤက့ၤဝဲဒၣ်တၢ်လၢအဘၣ်ဘျုးလၢထံဖိကီၢ်ဖိအဂီၢ်ဒီး နကတဲဝဲဒၣ်လၢ ထံဖိကီၢ်ဖိသ့ၣ်တဖၣ်လၢ အန့ၢ်ဘၣ်တၢ်မၤစၢၤဆၢန့ၣ် အကၢၣ်န့ၣ်တသ့ဘၣ်. ဘၣ်မနုၤဃိလဲၣ်နီၤ, ဘၣ်သ့ၣ်သ့ၣ်ပှၤတနီၤကၢၣ်န့ၣ် ယထံၣ်နီၤ, ပှၤလၢအကၢၣ်ဒီး အဒိးသန့ၤသးလၢပဒိၣ်တၢ်မၤစၢၤန့ၣ်အိၣ်, ဘၣ်ဆၣ်ဒီးနီၤ နကထံၣ်ဘၣ်နီၤ ပှၤလၢအစုကတၢၢ်ခီၣ်ကတၢၢ်ဒီးအလိၣ်ဘၣ်ပဒိၣ်တၢ်မၤစၢၤဒ်န့ၣ် အိၣ်ဒီဒူၣ်နီၤ, လၢအဖံးတၢ်မၤတၢ်ဆူၣ်ဒီးတၢ်ခံသၢနီၤ, လၢတၢ်ဘူၣ်တဂ့ၤတီၤတဂ့ၤ တၢ်မၤပဲာ်ယၤ ပှၤလ့အီၣ်အလိၣ်ဘၣ်တၢ်မၤစၢၤဒ်သ့ၣ်န့ၣ်အိၣ်မ့ၢ်နီၤ. လီၤဆီဒၣ်တၢ်ပှၤကညီဖိ နလဲၤအိၣ်ဖျဲၣ်ဖိန့ၣ် နဒိးန့ၢ်ဘၣ် Obamacare အဃိ နတဘၣ်ဟ့ၣ်စ့နီတဘှဲနီတဆိဘၣ် အိၣ်ပှဲၤဂၤလဲၣ်မ့ၢ်နီၤ. အဃိသတးန့ၣ် ယဲယဘၣ်ယိၣ်တမံၤလီၤလၢအဝဲကထုးကွံာ်ဘၣ်ဖုးဝဲဒၣ် Obamacare တခါအံၤလၢအကဲဘျုးဝဲဒၣ်ပှၤကညီဖိအဂီၢ်မ့ၢ်နီၤ. ယၤအံၤတန့ၢ်ဘၣ်ဝဲန့ၣ် health care ဘၣ်နီၤ, တၢ်မၤစၢၤဝဲန့ၣ်တန့ၢ်ဘၣ်ဘၣ်. ဘၣ်ဆၣ်ဒီးယထံၣ်ဝဲဒၣ်လၢပှၤဂၤန့ၢ်ဘၣ်ဒီဒူၣ်, ယတအီၣ် food stamp ဘၣ်, ဘၣ်ဆၣ်ဒီး ကီၢ်ခိၣ် Donald Trump မ့ၢ်ထုးကွံာ်ဝဲဒၣ် food stamp န့ၣ်နီၤ ပတဲဒ်လဲၣ် ယထံၣ်ဘၣ်ဝဲဒၣ်လၢပှၤဂၤလၢအဒိးသန့ၤသးအိၣ်ဒီဒူၣ်အဃိသတးန့ၣ် တအဲၣ်ဒိးလၢပှၤဂၤကဘၣ်တၢ်ကီတၢ်ခဲဘၣ်မ့ၢ်နီၤ. Okay, အဝဲအံၤန့ၣ် ဘၣ်ဃးဝဲဒၣ်လၢ အဝဲန့ၣ် Amy Coney Barrett လၢအမ့ၢ်ဒၣ်အဝဲန့ၣ် စံၣ်ညီၣ်ကွီၢ်လၢအဝဲန့ၣ် ကီၢ်ခိၣ် Donald Trump ဃုထၢနီၤ. အဃိသတးန့ၣ် ပကအိၣ်ခိးကွၢ်ဝဲဒၣ်နီၤ, မ့မ့ၢ်လၢယတၢ်ဆိကမိၣ်အီၤဒ်န့ၣ်နီၤ ယဆိကမိၣ်ဒီးအဝဲကထီၣ်ဘးဝဲဒၣ် အဝဲန့ၣ်စံၣ်ညီၣ်ကွီၢ်လီၤမ့ၢ်နီၤ. ဒ်လဲၣ်ဂ့ၤဂ့ၤသ့ၣ်နီၤ တၢ်အိၣ်သးဒ်လဲၣ်ဂ့ၤသ့ၣ် တသ့ၣ်ညါဘၣ်ကွၢ်လၢအဝဲမ့ၢ်ပၢတၢ်ဒီးကလဲၤသးဒ်လဲၣ်ဒီးပကထံၣ်လီၤ. အဃိသတးန့ၣ် တဟါညါအံၤတၢ်ကစီၣ်လၢအဝဲန့ၣ် ခဲအံၤဆၢကတီၢ်န့ၣ် ကမ့ၢ်ဒၣ်ပှဲၤအံၤ, ဒီးခဲမးန့ၣ် ယက live ဝဲဒၣ်လၢအနၣ်ရံၣ် 10 ဖဲန့ၣ်တဘျီအဃိသတးန့ၣ် အိၣ်ခိးဒိကနၣ်စ့ၢ်ကီးတၢ်ကစီၣ်န့ၣ်တက့ၢ်နီၤ. ဒီးတဘၣ်သးပ့ၤနီၣ်ကွဲးဒၣ်သု comment တဂ့ၤနီၤ, သုသးလီၤပလိာ်ဂ့ၤ တလီၤပလိာ်ဂ့ၤ ကွဲး comment လၢတၢ်ယူးယီၣ်ပာ်ကဲပူၤန့ၣ်နီၤ ယတူၢ်လိာ်လီၤ. ဒီးဟ့ၣ်အ thumbs up ဒီးအဝဲန့ၣ် သုမ့ၢ်ကဲဒၣ်ပှၤကွၢ် channel အဆိကတၢၢ်န့ၣ် တဘၣ်သးပ့ၤနီၣ် subscribe တဂ့ၤနီၤ. Okay, see you at 10 p.m. Bye bye.